ကဲ ဟါလၢအဂ့ၤနီၤ ဂီၤမီၢ်သကိးကိးဒံကိးဂၤဒဲး, အဝဲတနံၤညါအံၤ အိၣ်ဒီးယတၢ်သံကွၢ်ယဲၢ်ထံၣ်လၢ ယကသံကွၢ်ကွၢ်ယဒီပုၢ်ဝဲၢ်သီခါတဂၤနီၤ, လီၤဘၣ်လၢယပုၢ်ဒ့ဘၣ်ဆၣ်တၢ်လဲၤခီဖျိဒ်တကဘုးဘၣ်, ဒီးယနၢ်ဟူလၢအအိၣ်လၢကီၢ်အမဲရကၤန့ၣ် အဝဲအိၣ်ဒီးအဖှဲးလၢပှၤခးအီၣ်တၢ်ဒီး အဝဲမ့ၢ်မူၤဆိတဂၤလၢ အမံၤဒိၣ်သၣ်တုၤတဂၤက့ အဃိသတးန့ၣ် ယကအဲၣ်ဒိးသံကွၢ်အီၤဒီး ကဒုးကွၢ်က့ၤယဂီၤမီၢ်သကိးလၢ ယဲနာ်က့မူၤဆိတဂၤက့ လၢကစၢၢ်ကျါလၢယိၤကီၢ်တကပၤန့ၣ်နီၤ, တၢ်သံကွၢ်ယဲၢ်ထံၣ်န့ၣ် တိခိၣ်တထံၣ်ခီန့ၣ် အဲၣ်ဒိးသံကွၢ်လၢပှၤကိးနမံၤနသၣ်ဒ်လဲၣ် မ့ၢ်နဟံၣ်ဖိဃီဖိအိၣ်လံက့ဧါ, ပှၤကိးနၤလၢတၢ်ပၢ်ဒ်လဲၣ်, ကဲ, ဒီပုၢ်ဝဲၢ်, ယၤန့ၣ်, မ့ၢ်ဒိၣ်စဲးသၢ, ယၤန့ၣ်ပှၤကိးယၤဒ် လၢဖါသီခါနီၤ, ဖါသီခါနီၤ, နီၢ်ကီၢ်ဒီးယနီၢ်ကစၢ်န့ၣ် တမ့ၢ်ယမံၤဖါသီခါဘၣ်နီၤ, ပှၤကိးဝဲဒၣ် နီၢ်ကီၢ်ဒီးဒိၣ်ခီဒီးလၢအၢလၢဃးလီၤ, နီၢ်ကီၢ်န့ၣ်ပှၤကိးဝဲလၢ ဖါဂ့ၤထူယ့ၤ, ကီၢ်ငီၢ်ယ့ၤနီၤ, ပှၤကိးလၢဖါဃးယ့ၤနီၤ, ယၤန့ၣ်ယမ့ၢ်ဟး တၢ်လီၢ်အါတီၤန့ၣ် ယတကိးန့ၣ်ကိးယၤအါမံၤအါမံၤ မ့ၢ်မ့ၢ်မ့ၢ်, စးထီၣ်ဖဲယ ရ့ဒီးတကိးဟးခးအီၣ်တၢ်ဒူၣ်န့ၣ်လီၤဒီး တၢ် တနီၤဒီးတၢ်ယလူၤတကျိယခိၣ်ယမးနီၤ, ပှၤကိးဝဲလၢသီခါ သီခါလီၤဒီး လၢခံလီၤဒီး ယ Facebook မံၤအီၤဒီး ယမၤလၢဖါသီခါ, YouTube က့ယမၤလၢသီခါဒ်န့ၣ်လီၤ. မ့ၢ်ဝဲ ပဝဲဒၣ်ပတသ့ၣ်ညါဘၣ် ပနၢ်ဟူလၢသီခါ ကဟးက့ၤအိၣ် ဟးက့ၤဟးအိၣ်ဒီးသရၣ်ဒဲနံၤက့ ဒီးဟးက့ၤလၢကီၢ်ကၠီၣ်တဲၣ်ပူၤမး, အဃိန့ၣ် ဆံးဆံးဆံးမီၢ်လဲၣ်လၢနကလဲၤကဒါက့ၤလၢန့ၣ် ကဘၣ်ဒံးလါတဘ့ၣ်ဒံး, ဘၣ်လါတဘ့ၣ်ဒံးနီၤ, မ့ၢ်နဟံၣ်ဖိဃီဖိအိၣ်လံဧါနၤ, ဟံၣ်ဖိဃီဖိအိၣ်လီၤ, ဟံၣ်ဖိဃီဖိဒီးအိၣ်တ့ၢ်လၢကီၢ်ချၢလီၤ, ကီၢ်ချၢလီၤနီၤ, န့ၢ်က့ၤကီၢ်ချၢအလဲၤမၤကဲထီၣ်က့ၤပှၤကီၢ်ချၢဖိလီၤတံၢ်လီၤဆဲးလံ, အဃိန့ၣ်တၢ်သံကွၢ်ခံထံၣ်တထံၣ်န့ၣ် နအိၣ်လၢကီၢ်အမဲရကၤန့ၣ် အဝဲဝ့ၢ်န့ၣ် အမံၤဒ်လဲၣ် ပအဲၣ်ဒိးသ့ၣ်ညါအံၤမး ဒီးပဝဲန့ၣ် ပှၤကညီမ့ၢ်အအိၣ်အါအိၣ်စှၤယဲလဲၣ်. ယအိၣ်န့ၣ် ပှၤကိးဒၣ် Omaha, Nebraska, Omaha, Nebraska နီၤ, state န့ၣ် Nebraska, state အီၤ Nebraska, ဝ့ၢ်အမံၤအီၤဒ် Omaha, Omaha နီၤ. လၢ state န့ၣ် ပကိးလၢကီၢ်ရ့ၣ်မ့ၢ်ကသ့ဧါနီၤ, ကဲကီၢ်ရ့ၣ်တဘ့ၣ်တဘ့ၣ်ယၤန့ၣ် ဖးလဲၢ်ညါနီၢ်သိး ကီၢ်ရ့ၣ်တဘ့ၣ်တဘ့ၣ် ဝ့ၢ်ဃီဒီးကီၢ်ဆၣ် မ့ၢ်မ့ၢ်မ့ၢ် မ့မ့ၢ်ဒ်သိးယနၢ်ဟူလၢနတဲပျးယၤန့ၣ် ကီၢ်ရ့ၣ်တဘ့ၣ်န့ၣ် အလဲၢ်ညါလီၤလီၤညါ ကီၢ်ကၠီၣ်တဲၣ်ဒီတဘ့ၣ် အမ့ၢ်လၢ Texas, Texas နီၤ, Texas ကီၢ်အမဲရကၤယ့လီၤ, မ့ၢ်မ့ၢ်မ့ၢ် တၢ်ဘျုးဒိၣ်မးလီၤ, မ့ၢ်ဘၣ်တၢ်ခွဲးတၢ်ယာ်ဒီး ဟးဃုညၣ်ဒီးနၤဒီး လီၤအုးထံခံဂၤဘျီ နဖိဟးဂီၤ ကီၢ်လၢယဃိလီၤမး နဘၣ်ဃ့ဝံသးစူၤ နၤ, ဘၣ်နီတမံၤဘၣ်, တၢ်ကဲထီၣ်သးတလံၤတပျၢ်မ့ၢ်ဧါနီၤ, တၢ်ဝဲဒၣ်ကဲထီၣ်သးတလံၤတပျၢ်မး လၢနဖှဲးန့ၣ် ယနၢ်ဟူလၢ နအိၣ်ဒီး နဖှဲးလၢ နဖှဲးစုလၢခးအီၣ်တၢ်တဖှဲးန့ၣ် နယုၢ်မံၤဒ်လဲၣ်. ဝဲန့ၣ် တဖှဲးတဖှဲးန့ၣ် ပယုၢ်မံၤလၢ Omaha မူၤဆိပျုၢ်, Omaha မူၤဆိပျုၢ်အဖှဲး, အဝဲန့ၣ်လဲၤခးမးမးလၢ မ့ၢ်ချုးမ့ၢ်ဒၣ်, မ့ၢ်ချုးမ့ၢ်ဒၣ်လီၤ ကွဲးအီၣ်သးဒီလၢကိးဒူၣ်လီၤ, Omaha မူၤဆိပျုၢ် တၢ်ဒ်သိးလၢပအိၣ်လၢကီၢ်ချၢန့ၣ် အဝဲဘၣ်ဃးလၢပှၤခးအီၣ်တၢ်ဖိန့ၣ် အဖှဲးစံးအိၣ်တဘျီဒူၣ်ညါနီၤ, ကိးလီၤသးလၢ အဝဲဒၣ် မူၤဆိလ့လါအိၣ်ယံၤနီၤ, မူၤဆိဟးဖျိးအိၣ်ယံၤ, လီၤဒီး မူၤဆိမ့ၢ်ဃ့အိၣ်ယံၤ, ယဲန့ၣ် တၢ်ဘျုးဒိၣ်မးလီၤ ယဆိကမိၣ်လၢ တၢ်ဖိတၢ်လံၤလၢကီၢ်အမဲရကၤန့ၣ် အါမး ပှၤကညီက့ၤအိၣ်န့ၣ် ယဆိကမိၣ်အကဘၣ်စၢၤထီၣ်ဖးဒိၣ်ဝဲခးလီၤစှၤအီၣ်ဒၣ်ဝဲတနီၤယဲန့ၣ်, လဲၤကဒီးဆူတၢ်ဖိတၢ်လံၤလၢကီၢ်အမဲရကၤလၢနလဲၤခီဖျိဘၣ်န့ၣ် နဟးခးအီၣ်တၢ်မးမးန့ၣ် အအိၣ်ယပှဲၤမျိုးလဲၣ် နတဲပျးဝဲယၤကသ့က့ၤယဲန့ၣ်, အိၣ်ဝဲဒၣ် ပမ့ၢ်တဲဒုး တဲဝဲလံၣ်ဘီ, လံၣ်ဘီနီၤ, ဆီကဆီ, ဆီကဆီန့ၣ်အမံၤဝဲယီၤ, ဆီကဆီ ဆီကဆီမံၤအိၣ်, ဆီကဆီ, အအိၣ်တၤဃိ, တၤဃိ, ထိးမံၤ, တၤဃိအိၣ်ယဲဘၣ်ယၤတဲ, ထိးမံၤ, ဒီးတၤဃိလၢပအိၣ်ဒီးလၢအံၤအီၤဒ်တဒ်သိးဘၣ်, တဒ်သိးဘၣ်, သနာ်က့ပှၤကိးလၢတၤဃိ သနာ်က့ပမ့ၢ်အိၣ်လၢပကကိးလၢကြဲၢ်, အနၢၤအိၣ်တဘိတိတိမျိုးန့ၣ်, နၢၤအိၣ်ဖးကြၢ်, ဖးကြၢ်ဒ်ဝဲပကိးတၤဃိ, မ့မ့ၢ်လၢတၤဃိန့ၣ် အအိၣ်ဖးကြၢ်ဒုး ဖးကြၢ်ယဲအဆံးနီၣ်တၤဃိတက့ၢ်, သနာ်က့အတဒ်သိးဘၣ်, တၢ်ပှၤကိးလၢတၤဃိဒီးပကိးတၤဃိန့ၣ် ကျိလၢနသိအီၤလၢနခးအီၣ်တၢ်န့ၣ် နသိယဲကျိမတၤဒ်လဲၣ် အဲၣ်ဒိးလၢနကတဲပျးယၤယဲမးန့ၣ်, ပမ့ၢ်ခးလံၣ်ဘီဒီးပသိလၢထူထူ, ထူထူနီၤ, တနီၤနီၤဒီးမ့ၢ်လံၣ်ဘီအမ့ၢ်ဆှါဒီးအါတက့ၢ်ပှၤကသူဝဲလၢဘီကၢ်, ဘီကၢ်, ဘီကၢ်ဒီးမၤသးထံဖျၢၣ်အါကဲးဒီးလံၣ်မ့ၢ်ဆှါဒီးပှၤခးချ့ကဲးမးနီၤ, မ့ၢ်လၢထူထူအီၤဒီး ပခိးလၢလံၣ်ဟဲအီၣ်သ့ၣ်သၣ်ဒီးလံၣ်မၤသးဘှါဒီးကဲးခးလၢထူထူ, မ့ၢ်လၢထိးမံၤဒီးဘၣ်ခးလၢ ထူထူဒုးခးသံဝဲလဲၣ်, ခးထူထူခးတသံဘၣ်, သနာ်က့ပှၤခးဒုးအိၣ်မးနီၤ, သနာ်က့ဘၣ် တသံကိးဒုဒဲးဘၣ်, အါတက့ၢ်လၢပသူလၢ rapper နီၤ, လၢပကိးလၢ rapper နီၤ, rapper rapper တရံးအိၣ်အ့ၣ် မ့ၢ်န့ၣ်အဆၣ်ချံဒုးဒိၣ်နီၣ်ဝဲ, ပတဲယၤလဲၣ် ဒိၣ်နီၣ်ဝဲထူထူသၢ, ချံဒုးအိၣ်ကဲဝဲတဖျၢၣ်, တထဲစုနၢယၤနီၤ, ထဲစုနၢ တဖျၢၣ်အိၣ်တုၤ တုၤတကပီၤစု နၢ, အယၤဒီး ဝဲနပျၢ်ဃီဒီးထံၣ်ဒုး, ဝဲနလီၤဃံလီၤ, အါတက့ၢ်လၢဃံလီၤ. မ့မ့ၢ်ဒ်န့ၣ်န့ၣ် ယအဲၣ်ဒိးသံကွၢ်အါထီၣ်နၤလၢဘၣ်ဃးလၢတၢ်ဖိတၢ်လံၤဖဲန့ၣ်န့ၣ် လၢပှၤအိးထီၣ်န့ၢ်နၤဆၢကတီၢ်, ဘၣ်ယၤအသီၣ်ဘၣ်ယၤဒ်သိးလၢကီၢ်အမဲရကၤန့ၣ် ယနၢ်ဟူပှၤတဲဝဲန့ၣ်မ့ၢ်, ဘၣ်ခးအီၣ်လၢအဆၢကတီၢ်အဆၢကတီၢ်, မ့ၢ်ဒိဒ်သိးလံၣ်န့ၣ် ပှၤဟ့ၣ်နၤတၢ်ခွဲးတၢ်ယာ်လၢနခးအီၣ်အဆၢကတီၢ်ဖဲလဲၣ်ယၤန့ၣ်, ဒ်သိးလံၣ်အီၤဒုး state တဘ့ၣ်ဒီးတဘ့ၣ်န့ၣ် အိးထီၣ်ဝဲတဒ်သိးဘၣ်နီၤ, မ့မ့ၢ်ဒ်သိးလၢယအိၣ် Omaha state အီၤန့ၣ် အအိးထီၣ်လၢ အဝဲလါအီကူးထီၣ်တသီ, လါအီကူးထီၣ်တသီန့ၣ် ခးလံၣ်န့ၣ်လီၤ, ခးလံၣ်န့ၣ်လီၤ. ပာ်ပနီၣ်ဝဲယၤလၢဘၣ်ခးပှဲၤဒုပှဲၤဒုယၤန့ၣ်န့ၣ်, ပာ်ပနီၣ်နွံဒု, လံၣ်ဘီန့ၣ်ခးလံၣ်နွံဒုမးနီၤ, မ့မ့ၢ်ဒ်သိးလၢယလဲၤခးလၢ state လၢအဂၤ Missouri state အီၤဒုန့ၣ် အဝဲန့ၣ်အိးထီၣ်ဝဲဒၣ်လၢ အဝဲလါမ့ၤထီၣ် 25 သီ, ဖဲန့ၣ်ခီဒီး လံၣ်ဒုးဒိၣ်ထီၣ်လံတဒၢလၢၤဘၣ် တမူဒၢလၢၤဘၣ်ယၤန့ၣ်နီၤ, state တဘ့ၣ်တဘ့ၣ်တဒ်သိးဘၣ်, အဝဲလါမ့ၤထီၣ် 25 သီ, အါတက့ၢ်လၢနခးအီၣ်လၢနစဲးကတၢၢ်န့ၣ် နလဲၤခးအီၣ်တၢ်န့ၣ် တၢ်ဖိတၢ်လံၤလၢ ခးအီၣ်နအီၣ်ဝံၣ်ဒီး နဟးက့ၤဒီးပှၤဃ့ပှ့ၤအီၣ်ဝဲယဲန့ၣ် လၢတၢ်ဖိတၢ်လံၤခါန့ၣ် အကဲတၢ်ဟိမ့ၢ်တၢ်ဃီလဲၣ်, ကဲလံၣ်ဘီ လံၣ်ဘီ, လံၣ်ဘီနီၤ, လံၣ်ဘီန့ၣ် ပှၤကီၢ်ချၢစဲးဝဲကတၢၢ်လီၤ, စဲးဝဲဒိၣ်ကတၢၢ်လံၣ်ဘီ, ဒီးတၢ်ယထံၣ်နပာ်လီၤလၢတၢ်ဂီၤပူၤန့ၣ် အဝဲ နတဃိဒီးဘၣ်ဒီဒူၣ်ဒီထၢ နဃိဝံၤန့ၣ် ဆွံထီၣ်လၢနသူၣ်ယဲပူၤန့ၣ် ပှဲၤကတံၢ်တၢ်ခါန့ၣ်ဒီး နအီၣ်တဂၤအီၣ်လၢာ်ဝဲလဲၣ်နီၤ, ဘၣ်ဆါတနီၤ, အလုၢ်အပှ့ၤ နဆါဝဲန့ၣ်တဒုဆံးလဲၣ်နီၤ, အလုၢ်အပှ့ၤဒ်သိးလၢညါတသိးန့ၣ် ပဆါတဒု 15 ဘး, မ့ၢ်ထဲန့ၣ် အါတက့ၢ်လၢ 20, 20 ဒုကလီၤတဲာ်စ့ယိၤဒု ဘၣ်လၢဃုပီၢ်နွံပီၢ်ညါမ့ၢ်နီၤ, ပှၤပှ့ၤအီၣ်ကဲလၢနတဲ, ကဲလီၤ လံၣ်ခါဘီ, ခါဘီ, တၢ်အ့ၣ်ခါဒီးဝံၣ်ယံၤနီၤ, အအ့ၣ်ခါဒီးနတတၢၢ်ကွံာ်ဘၣ်ဂၤ နအီၣ်က့ၤဂၤန့ၣ်, တတၢၢ်ကွံာ်ဘၣ် အီၣ်က မ့ၢ်တၢ်ဘျုးဒိၣ်မးလီၤနီၤ, အိၣ်တခါဒီးလၢတၢ်ဒ့စၢၤ လၢနကဘၣ်လဲၤန့ၣ်မး အဖးယံၤဖးယီၤယၤလၢနလဲၤခးအီၣ်တၢ်န့ၣ်, မ့ၢ်ဘၣ်လၢအအိးထီၣ်အသီ, တၢ်ပှၤပံးဝဲတၢ်ဘၢၣ်စၢၤအီၤ ပှၤပံးဝဲလါတဘျီဘ့ၣ်ညါမးနီၤ, ပှၤပံးဝဲဒၣ်ဖဲလံၣ်အကဘၣ်ကၠီဆၢကတီၢ်လံၣ်လူၤလီၤန့ၣ်, ပှၤစးထီၣ်ပံးဝဲလီၤ, အလူၤလူၤတုၤလၢအဖိ ဖျဲၣ်တုၤလၢအဖှၣ်နုာ်နီၤ, အဖှၣ်နုာ်မးနီၤ, ပှၤအိးထီၣ်ကဒါက့ၤနီၤ, ပှၤက့ၤအိးထီၣ်ကဒါက့ၤ, ဂ့ၤလၢဖဲ နမ့ၢ် ပှၤမ့ၢ်တမၤဝဲယဲန့ၣ်ဘၣ်ဒီး အဝဲသ့ၣ်လီၤတူာ်ညီယဲန့ၣ်, မ့ၢ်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  တၢ်ဘျုးဒိၣ်မးလီၤနီၤ လၢနတဲပျဲတၢ်ခါအံၤပှၤကိးညါလၢယတဲနၤ ပှၤကညီလဲၤအိၣ်ယဲလၢကီၢ်အမဲရကၤဒီးခးလီၤစှၤက့ၤ တၢ်ဖိတၢ်လံၤတနီၤနီၤန့ၣ် အအါတလၢဒီပုၢ်ဒီဝဲၢ်ကမီၣ်တကိးဒီး ပှၤခးသံကွၢ်က့ၤဒီးအိၣ်ယဲနီၤ, ထီၣ်မံၤန့ၣ် အဝဲဟးအီၣ်ပှၤတၢ်န့ၣ် ပှၤခးသံကွၢ်တမ့ၢ်လၢပှၤအီၣ်ဝဲဘၣ်, အိၣ်ခိးဒ်ဝဲလိၣ်အံၤတဲာ်ခိၣ်သီၣ်စဲးဖိနီၤ လဲၤကတလၢမး, ခဲကီၢ်ပတနၢ်ဟူတၢ်ဘၣ် ဒီပုၢ်ဒီဝဲၢ် အဝဲ အလိၣ်အံၤတီၢ်လိၣ်အံၤတဲာ်ခိၣ်လဲၤတလၢလံနီၤ, လၢတၢ်ဒူတၢ်ဃိၤန့ၣ် လၢကီၢ်စတဲးဖဲနလဲၤခးအီၣ်ညီနုၢ်ဒၣ်န့ၣ် မ့ၢ်နဘၣ်တဂၢၢ်နတိဒီးတၢ်ဒူတၢ်ဃိၤန့ၣ် အိၣ်တဘျီဘျီယၤ တၢ်ခါန့ၣ် အဲၣ်ဒိးသံကွၢ်နၤယဲ, နဒၣ်နကဲမူဆိတဂၤယဲမး ဘၣ်တဂၢၢ်တဘၣ်တဂၢၢ်ဘၣ်သနာ်က့ လၢယမ့ၢ်လၢယလဲၤခးထီၣ်မံၤဒုဒီး ယတကိးန့ၣ်မးနီၤ, တနီၤနီၤဒုဒီး အခးထီၣ်ဒုဒၣ် အခးဝဲဒီးထူထူလီၤမးနီၤ, တနီၤဒုပခးလၢကျိဒိၣ်နာ်က့ မ့ၢ်ဘၣ်ဖဲအခံကိၢ်ဝဲ အခီၣ်ဒ့ကကၢ်တခီအခံကၢ်က့ အဝဲကစံၣ်လီၤလူၤဝဲလၢမုၢ်နၤတၢ်ခံးလီၤနီၤ, ယဲဒုယတလူၤဘၣ်မးနီၤ, ဘၣ်မနုၤလၢတၢ်ယနၢ်ဟူလၢပှၤသးပှၢ်လၢညါတဲဝဲဒၣ် ထီၣ်မ့ၢ်ဘၣ်က့ၤဒု နဘၣ်ပျံၤမးနီၤ, ဒီးမ့ၢ်ဝဲတၢ်ခါန့ၣ် အဝဲသ့ၣ် အမငါနၤ ဒီးတၢ်နကလဲၤလူၤထီၣ်တဒုဒီး နကွၢ်အီၤဒီးထီၣ် အခံကၢ်နာ်က့ အဝဲဂဲၤဆၢထၢၣ်လီၤကွၢ်နၤ ဒူဒူလီၤမ့ၢ်ယၤနီၤ, မ့ၢ်ဝဲ မ့ၢ် ဝဲ ဆၢထၢၣ်လီၤတပျၢ်န့ၣ်ဒု ယယၤဒု ယဂုာ်ခံလီၤ, ယမၤလီၤဘၣ်, တမ့ၢ်တၢ်ဂ့ၤဘၣ် တပှၢ် တမၤလီၤဘၣ် တၢ်ထီၣ်တံၢ်မးနီၤ. ဘၣ်ဒီးမ့မ့ၢ်ဒ်သိးလၢပဟ့ၣ်တၢ်ဒိဒ်သိးလၢခ့ယုၢ်အဘီၣ်သိၣ်အတၤသူပၢ်န့ၣ် ယကနၣ်လၢပှၤတဟ့ၣ်ခွဲးလၢကခးအီၣ်ဘၣ်. တၤသူန့ၣ် ပှၤဟ့ၣ်ခွဲး, ဟ့ၣ်ခွဲးလီၤ တၤသူခးန့ၣ် ပှ့ၤအလဲၤစ့ န့ၣ်, နလဲၤ ခးန့ၢ်တဒုလီၤမး, နလဲၤတဘျီန့ၣ် နဘၣ်ပှ့ၤဒီးအလံာ်ဒံးနီၤ, ဘၣ်ပှ့ၤ အလံာ်, တၢ်လံာ်န့ၣ် နီၢ်ကီၢ်ဒ်သိးလၢကီၢ်ကၠီၣ်တဲၣ်လၢပအိၣ်တပၤ ပှၤမ့ၢ်မၤဝဲယါန့ၣ် ပှၤတၢ်ဝဲမုၢ်မုၢ်နီၢ်နီၢ်ဘျီ ပှၤအိးထီၣ်ဝဲယါန့ၣ်ဒီး စ့ဃီဒီးကနုာ်လီၤက့ၤလၢသ့ၣ်ပှၢ်ယဲ, တၢ်ပှၤတမၤယါန့ၣ်ဘၣ်အိၣ်ထဲပ့ၤဒီး နဘၣ်လူၤခးခူသူၣ်ခူလံအီၤန့ၣ်, ဘၣ်ဘျီဘျီဒီးပှၤလူၤဖီၣ်ပှၤလၢမုၢ်နၤတၢ်ခံးဒီးအိၣ်က့ၤပစ့ယါန့ၣ်, ဘၣ်ဘျီက့ၤက့ၤလၢကါမးနဘူၣ်လၢၤဘၣ် ပကဲ လၢမုၢ်ဆ့ၣ်ထီၣ်မးပဟဲဟံးက့ၤကါဒီးအိၣ်ယဲနီၤ. အဝဲန့ၣ် တဲတၢ်ဒ့ကၢန့ၣ် ဘၣ်လဲၤအကံလိလၢ 100 ညါနီၤ. ကံလိ အ 100 ကးဘၣ်. ကးဘၣ်နီၤ. 100 ညါ. နီၢ်ကီၢ်အကံလိ 400 သ့ၣ်အိၣ်. ဟ့ 400 တၢ်န့ၣ် စတ့းလၢကၢ်ဃၢၤတဘ့ၣ် တဘ့ၣ်ဃီလီၤ. လၢကၢ်ဃၢၤတဘ့ၣ်. ကီၢ်ရ့ၣ်လၢ အကၢ်ဃၢၤတဘ့ၣ်မး မ့ၢ်တဲယၤန့ၣ် ဝ့ၢ်လၢကၢ်ဃၢၤတဖျၢၣ်ယါန့ၣ်မးနီၤ. တၢ်တခါန့ၣ် တဲတဲပျးယၤ ယဝါတနါထီၣ်တပှၢ်လီၤ. ဒီးနတၢ်သ့တၢ်ဘၣ်အိၣ်ကးတခါန့ၣ် ဘၣ်ဒီးယကဘၣ်ဟံးန့ၢ်တၢ်ကူၣ်ဘၣ်ကူၣ်သ့နၤတခါ ဘၣ်ဃးလၢတၢ်သွံၣ်လံၣ်န့ၣ် ဝဲဒၣ်န့ၣ် ပမၤလၢ ပီၣ်ဘ့ၣ်န့ၣ်လၢနမၤလၢ plastic တဲဒီးနသွံၣ်ဒီး သီလံလီၤ လံၣ်ကိးန့ၣ် တၢ်တခါန့ၣ် ပမ့ၢ်မၤလိဘၣ် အကကီမ့ၢ်ကညီယဲလဲၣ်. အညီလီၤ အညီလီၤ. ညီလီၤ. ယသ့ၣ်လိသး အါတက့ၢ်ယထံၣ်မး ပှၤအိၣ်လၢကီၢ်ချၢယဲန့ၣ် ပတကိးပနဲၣ်လီၤသးလၢခံထီၣ်လီၤဒီး အါတက့ၢ်လံၣ်န့ၣ် မၤဘၣ်ကိးဒဲးလီၤ မ့ၢ်ပတကိးယဲန့ၣ်. နဂဲၤ Facebook က့ၤ ဒီးနဂဲၤ YouTube က့ၤ အဃိသတးန့ၣ် န YouTube န့ၣ် မံၤဒ်လဲၣ် တဲပျးဝဲ ယဒီပုၢ်ဒီဝဲၢ်ဂီၢ်မီၢ်တကိးသ့ၣ်တဖၣ်ကသ့ၣ်ညါဒၣ်ဝဲက့ၤမး. YouTube န့ၣ် နကွဲးလီၤမံၤလၢဖးသီခါလီၤနီၤ. တၢ်ဘျုးဒိၣ်မးလီၤနီၤ ယထံၣ်လိာ်သးဒီး ယပုၢ်ဒ့ဖးသီခါတဂၤအံၤ ပလဲၤဃုအီၣ်တၢ်ဒီးပလီၤအုးလၢထံက့ၤ ပသးတမုာ်ဘၣ် ပလဲၤပှ့ၤကဒီးကၢ် ပဝဲလီၤလၢညၣ်ကမါပူၤအီၣ်က့ၤတလၢာ်လၢၤဘၣ်. နီၢ်ကီၢ်န့ၣ် အဝဲအမ့ၢ်ချုးမ့ၢ်ဒၣ်န့ၣ် အအဲၣ်ဒိးလဲၤခးအီၣ်တၢ်ဒ်သိးလၢယဟံၣ်န့ၣ်နီၤ. ဒီးလၢယိၤကီၢ်ကစၢၢ်ခိၣ်ပၤန့ၣ် ပဟးခးအီၣ်ဒီး မ့ၢ်လံၣ်ဒုးအိၣ်မး မ့ၢ်တၢ်ဟိန့ၣ် ပကဘၣ်လဲၤကွၢ်နီၣ်အခီၣ်လီလၢအီၣ်သ့ၣ်သၣ်တခိၣ်န့ၣ် လီၤတံၢ်လီၤဆဲး. မ့တမ့ၢ်ဘၣ်န့ၣ် ပဘၣ်လူၤလ့လၢမုၢ်နၤ ပလ့ဃီၤတၢ်န့ၣ်ဘၣ်ဘျီဘျီန့ၣ် တၢ်ဒုးကမၣ်ပမဲာ်လၢ အဟးက့ၤတဘၣ်ကျဲလၢၤဘၣ်ဒီးအိၣ်စ့ၢ်ကီး. နဟးဖျိးဘျီဘျီဧါ. ယအိၣ်မ့ၢ်ကီၢ်ယဟးဖျိးဘျီဘျီညါ. အီၤလဲၤခးအီၣ်တၢ်န့ၣ်နီၤ. ဟးဖျိး ဟဲက့ၤတဘၣ်လၢတၢ်လဲၤမ့ၢ်ကွၢ် နဝီၢ်လီၤကွၢ်ဝဲလီၤမ့ၢ် လဲၤအိၣ်ဖဲလဲၣ်ပာ်ကါလဲၤကွၢ်နီတဘၣ်ယိၤ. မ့ၢ်ဝဲ မ့ၢ် ဝဲ လွဲၢ်ဒီနံၤဒီနံၤ မိၣ်သးအီထံ အီဘၣ်ထံဘၣ်နီၤ တၢ်ကိၢ်ယဲ လီၤဘဲလၢမ့ၤသ့ၣ်တၢ် တဝံမ့ၤဘိၣ်ဒီး ဆိကမိၣ်လၢကက့ၤထီဒၣ်လၢကါလီၢ်လီၤမးနီၤ နတုၤလၢနဟးဖျိးလီၤဒီး ဟး က့ၤတဘၣ်လၢၤဘၣ်. က့ၤတဘၣ်လၢၤဘၣ်. တၢ်အိၣ်သးတထံၣ်ဒီးလၢကလံၤသီၣ်ဂီၤဘၣ်ယၤ နတဲပျးဒီးဘၣ်ဃးလၢ တၢ်မ့ၢ်ချံၣ်န့ၣ်ချံၣ်တပှၢ် တၢ်မ့ၢ်ကိၢ်န့ၣ်ကိၢ်တပှၢ်တၢ်ခါန့ၣ် နစ့ပျးဝဲ ဒီပုၢ်ဒီဝဲၢ်စဲးဖိမ့ၢ် ကီၢ်ကီၢ်လီၤဝါကီၢ်ဒီးယနၢ်ဟူ ဒီးအိၣ်ထဲတၢ်ဂၢၢ်ခါဒီး လၢတၢ်ကိၢ်ခါဝဲယီၤ ဖဲကီၢ်အမဲရကၤ ဒ်သိးလၢပအိၣ်ဒီးတၢ် အခဲဒီးတၢ်ကိၢ်ခါမးနီၤ တၢ်ကိၢ် တၢ်ကိၢ်ဒံး ခဲဒီး ကိၢ်ဖးဒိၣ်လၢ် ကိၢ်ဖးဒိၣ်လီၤခဲဒီး ဘၣ်မနုၤလဲၣ်ခဲအံၤဒီး မ့မ့ၢ်လီၤတၢ်ကိၢ်ခါဒုးတၢ် နအိၣ်လၢတၢ်ကိၢ်ဒီးကိၢ်ဝဲလံတၢ်က့ၣ်နပာ်လီၤ တၢ်လၢတၢ်ပျီဝဲယဲၢ်နပာ်ဒီးထံဒၢတဒၢ နက့ၤကျဲအီၣ်ဝဲဘုဒ်န့ၣ်ဝဲန့ၣ် ကျဲအီၣ်ကါဖဲန့ၣ် ကိၢ်မူကိၢ်နီၤလီၤန့ၣ် ကိၢ်မူကိၢ်နီၤလီၤ ကျဲအီၣ်ကါဖဲ တလိၣ်ထံချီလၢၤဘၣ်. လၢတၢ်ဂၢၢ်ခါဃီမး တၢ်အိၣ်သးမၤသး လၢတၢ်ဂၢၢ်ခါဒီး နပာ်လီၤထံအီၣ်လၢကါပူၤန့ၣ် တနၤတအိၣ်ဘၣ်. ထံပူနဲနဲတဖျၢၣ်န့ၣ် ကဲထီၣ်ယဲၢ်ကဲဒီကိၢ်လိၣ်လီၤ. ဒီးနတၢ်ခါန့ၣ်ဒုး ပကတဲယၤလဲၣ် မ့မ့ၢ်တၢ်ဂၢၢ်ခါဒုး နအိၣ် တလိၣ်မၤဖးလိ တလိၣ်မၤဖဲ တလိၣ်မၤအဲချံၣ်ဝဲလဲၣ်. အလိၣ်လၢၤဘၣ် နဘၣ်မၤလၢအကိၢ်ကဘၣ်. အိၣ်ဒီးကလံၤကိၢ်က့ၤနီၤ. ဘၣ်မၤလၢကလံၤကိၢ်. ဒီးယတလဲၤဘၣ်နီတဘျီဘၣ်မး ဘၣ်ဆၣ်သနာ်က့ဒီး ယထံၣ်လိာ်သးနၤမ့ၢ်တၢ်ခွဲးတၢ်ယာ်လၢအဂ့ၤ ဒ်သိးလၢပကနၢ်ပၢၢ်က့ၤတၢ်အိၣ်သးဖဲန့ၣ်က့ၤနီၤ. တၢ်လၢပှၤကညီကီၢ်အမဲရကၤန့ၣ် ပှၤကညီလဲၤအိၣ်ဝဲဒၣ်န့ၣ် အဝဲဒၣ်ပှၤကညီအါကတၢၢ်န့ၣ် စတ့းဖဲလဲၣ်ဘ့ၣ်လဲၣ် မ့ၢ်နသ့ၣ်ညါယၤ. အိၣ်စတ့းဒီး ယဆိကမိၣ်အါတက့ၢ် ကအိၣ် Texas ဒီး Minnesota ခံဘ့ၣ်န့ၣ်. Texas ဒီး Minnesota နီၤ Minnesota ခံဘ့ၣ်န့ၣ် ပှၤကညီအါတပှၢ်လီၤနီၤ. ဒီးယတကိးဃီလၢကီၢ်ကၠီၣ်တဲၣ်န့ၣ် လၢအိၣ်ကၠိဘၣ်တကိးယၤ လဲၤအိၣ်ခံဂၤက့ၤ. အဃိသတးန့ၣ် အဝဲပှ့ၤဒီးကျိယ့ၤ ဒီးယထံၣ်လၢအ post လီၤဝဲလၢခးအီၣ်တၢ်က့ၤဘၣ်. ဒီးယထံၣ်လၢမူၤဆိပျုၢ်ပှဲၤ မ့ၢ်တၢ်လၢ ကလဲၣ်နီၤ ပကဲမူၤဆိတဂၤယ့ၤဒီး ပထံၣ်ပှၤအဲၣ်တၢ်ခးအီၣ် ဃုအီၣ်ဃုအီၣ်ယဲဒီး ပအဲၣ်ဒိးကတိၤလိာ်ကွဲတၢ်ဒီးစ့ၢ်ကီးနီၤ. အဝဲယဒီခွါဂၤ ဘၣ်ဃးလၢအဝဲဂဲၤလိာ်ကွဲ Face မ့ၢ်ဂ့ၤ YouTube မ့ၢ်ဂ့ၤဒီး ပှၤသ့ၣ်ညါအီၤအါယံၤနီၤ. မ့မ့ၢ်ယဲဒၣ်ပှၤသ့ၣ်ညါယၤတအါဒံးဘၣ်. အဃိသတးန့ၣ် တမံၤဂ့ၤတမံၤဂ့ၤဒီး အဝဲ ပတဲယၤလဲၣ် subscribe န့ၣ် ယပုၢ်ဒ့သီခါက့ၤနီၤ. ဒီးသုမ့ၢ်ထံၣ်ဘၣ်ဒီး subscribe ဒီးယၤက့ၤစ့ၢ်ကီး. ယဆိကမိၣ် ခဲကီၢ်တနွံဆူအမဲာ်ညါန့ၣ် အဝဲန့ၣ် ယကလဲၤနုာ်လီၤလၢပှၢ်ဖးဒိၣ်ပူၤဒီး ယကလဲၤခးအီၣ်တၢ် ဒီးမ့ၢ်နီၢ်ကီၢ်နမ့ၢ်ချုးန့ၣ် ယအဲၣ်ဒိးကွဲနၤ ဘၣ်ဆၣ်ယတသ့ၣ်ညါလၢနတချုးဘၣ်. မ့မ့ၢ်ဒ်န့ၣ်န့ၣ် ပကလဲၤဟးဘၣ်သကိးလၢပှၢ်ပူၤ ဒီးပကခးအီၣ်တၢ်. ဘၣ်ဆၣ်သနာ်က့ဒုး ဂိၤမီၣ်တကိးဝဲ ပတဲလၢကီၢ်ကၠီၣ်တဲၣ်ပူၤတၢ်လီၢ်ဝဲန့ၣ်ဝဲန့ၣ် ပတဲတဘူၣ်ဝဲဘၣ်မနုၤလဲၣ် တၢ်သိၣ်တၢ်သီဃံးမး ပကဘၣ်တဲလၢကညီကီၢ်တလိၣ်လိၣ်ယါန့ၣ် တဲတဲဟီန့ၣ် ပလဲၤခးအီၣ်တၢ်ဖဲကီၢ်ကၠီၣ်တဲၣ်ပူၤမးနီၤ, န့ၣ်တၢ်ဘျုးဒိၣ်မးလီၤနီၤ, တၢ်ဘျုးဖးဒိၣ်ဖးလံလီၤ, လၢနဟ့ၣ်ယၤတၢ်ဆၢကတီၢ်လၢယ interview ဘၣ်နၤ ဘၣ်ဃးလၢ နတၢ်ဆဲးအီၣ်ခးအီၣ်အဂ့ၢ်နီၤ, ခါဆူညါနမ့ၢ်အဲၣ်ဒိးသံကွၢ်ယၤ နသံကွၢ်ယၤသ့က့ၤ, အဃိန့ၣ်တၢ်ဘျုးဒိၣ်မးလီၤ, ဟါလၢအဂ့ၤနီၤ, ပှဲၤဒီးတၢ်ယူးယီၣ်ပာ်ကဲအါ ကိးဒံကိးဂၤဒဲး.